ဂ့ၤ ဒီပုၢ်ဒီဝဲၢ်တံၤသကိး ကိးဒံကိးဂၤနီၤ, တဟါညါယကဟဲပာ်ဖျါထီၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. ယဆိကမိၣ်လၢတနီၤနီၤဒီး ကစၢ်ကအိၣ်ခိးက့ၤဝဲဒၣ်ဒါခီဒီး ဘၣ်ဆၣ်နာ်က့ဒီးန့ၣ်ဒီး တဘၣ်တၢ်နီတမံၤဘၣ်နီၤ, သုးကျိၣ်သုးစ့တလီၤမၢ်ဘၣ်နီၤ. မ့မ့ၢ်လၢပှၤမံၤလၢတနံၤညါအံၤလၢတဖျါထီၣ်ဘၣ်သ့ၣ်တဖၣ်န့ၣ် ပှၤလၢအဘၣ်လဲၤထုးန့ၢ်ယစ့သ့ၣ်တဖၣ်န့ၣ် အတဟဲက့ၤဒံးဘၣ်, တချုးဒံးဘၣ်နီၤ, ဘိးဘၣ်သ့ၣ်ညါ ဒုးသ့ၣ်ညါဆိပာ်စၢၤ ပှၤစ့ကစၢ်သ့ၣ်တဖၣ်န့ၣ်လီၤ. မ့မ့ၢ်ပှၤလၢအမံၤဖျါသ့ၣ်တဖၣ်န့ၣ်ဒုး ခီပညီသုးစ့န့ၣ် ဘၣ်ဂီၢ်ဝဲဒၣ်လံန့ၣ်လီၤ. ကဲ လဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 3273 ဘးဒီး 28 စတၢ်နီၤ, အဝဲဒၣ် 28 စတၢ်ဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 3273 ဘးန့ၣ်လီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖးမ့ၤဘိၣ်ဒီးအတမူတကိးသ့ၣ်တဖၣ် မၤတၢ်လၢမုၢ်နၤခီ ဖဲ QPI တၢ်မၤလီၢ် အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ အစ့န့ၣ် အဝဲဒၣ်နီၤလီၤဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်ဒးဘီဒုးယၤတၢ်လိၣ်န့ၣ် 9 မၢ, မၤစၢၤဝဲဒၣ်သုးခိၣ်အဲၣ်စ့ဝါဒုးယၤတၢ်လိၣ်န့ၣ် 9 မၢ, မၤစၢၤသုးခိၣ်ကၠီၤသဲၣ်ဒုးယၤတၢ်လိၣ်န့ၣ် 9 မၢ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 3273 ဘးန့ၣ် ဟ့ၣ်လီၤဝဲဒၣ်ပှၤထုးစ့လဲၤဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ဖးမ့ၤဘိၣ်ဒီးတမူတကိးသ့ၣ်တဖၣ် မၤတၢ်လၢမုၢ်နၤခီ ဖဲ QPI အတၢ်မၤလီၢ် အိၣ်တၢ်လီၢ်န့ၣ် Omaha, Nebraska ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤကဒါက့ၤဆူညါတဂၤကဒီးနီၤ, တၢ်တဂၤအံၤ အဝဲဒၣ်လွဲဃီၤဝဲဒၣ်စ့ 33500 ပီၢ်, စ့ 33500 ပီၢ်န့ၣ် အဝဲဒၣ် ပှၤမၤစၢၤတၢ်ခီန့ၣ် အဝဲဒၣ်တပာ်ဖျါအမံၤအသၣ်ဘၣ်, ဘၣ်ဆၣ်နာ်က့ဒီးအဝဲအိၣ်လၢကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မ့ၢ်မၤစၢၤဝဲဒၣ် သုးခိၣ်ရၤဘိ လၢသုးက့တၢတကပၤန့ၣ် 33500 ပီၢ်ခဲလၢာ်န့ၣ်လီၤ. တၢ်တခါအံၤယဘၣ်ထုးထီၣ်န့ၢ်အီၤ အဝဲ ပှၤဘၣ်ကစၢ်အလဲၤ ဘၣ်မတၤဒ်လဲၣ် ခဲခါအံၤယဲယဘၣ်န့ၣ် ယတအိးထီၣ်ဒံးဘၣ်, ယအိးထီၣ်တဘူၣ်ဒံးဘၣ်, အဃိယဘၣ်ဆၢသၢဆိပှၤဂၤအဘၣ်, အဃိသတးဒီး နီၢ်ကီၢ်ဒီးယကးဒုးယကးဒုးထံၣ်ညါက့ၤ, ယဘၣ်ဟ့ၣ်ဘၣ်လဲယဲၢ်ပီၢ်နီၤ, ယဘၣ်ဟ့ၣ်ဘၣ်လဲ, နကးထံၣ်အါပှၤတတဲဆၢနီၤဘျီ ကးကတဘူၣ်လၢၤက့ၤ, ဘၣ်တၢ်နီတမံၤဘၣ်, ယလွဲနုာ်န့ၢ်အီၤလၢသုးခိၣ်ရၤဘိအိၣ်ဝံၤလံ, တၢ်တခါအံၤ 33500 ပီၢ်, အဝဲအံၤပှၤမၤစၢၤတၢ် လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ လၢအဝဲဒၣ် bank အပူၤန့ၣ် 1,761 ဘးဒီးအစတၢ် 60, အဝဲဒၣ်စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် မုၢ်ဂၤမုၢ် အိၣ်ဝဲဒၣ်လၢ Kansas City လၢ Kansas ကီၢ်အမဲရကၤ, စ့သ့ၣ်တဖၣ်အံၤန့ၣ် အဝဲမၢလီၤဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 1,000 ဘး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 761 ဘး ဒီးအစတၢ် 60 န့ၣ်ဒီး အဝဲဒၣ်ဟ့ၣ်လီၤဝဲဒၣ်ပှၤဘၣ်ကစၢ်အလဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်မုၢ်ဂၤမုၢ် အိၣ်ဝဲဒၣ်လၢ Kansas City လၢ Kansas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဆူမဲာ်ညါတဂၤကဒီး အအံၤတဂၤအံၤ အဝဲလွဲဃီၤဝဲဒၣ်စ့ 1,050 ပီၢ်, စ့ 1,050 ပီၢ် 50 အံၤန့ၣ် ပှၤလၢအမၤစၢၤတၢ်န့ၣ် အမ့ၢ်ဝဲဒၣ်လၢဝါဖိ အအိၣ်ဝဲဒၣ်လၢသုးက့ဃု, စ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤခဲလၢာ် 1,050 ပီၢ် 50 န့ၣ်လီၤ. အဝဲအံၤမ့ၢ်ဝဲဒၣ်ဝါဖိ အိၣ်ဝဲဒၣ်လၢဝါဖိသုးက့ဃု အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤအဝဲ ဆှၢဃီၤဝဲဒၣ်စ့ receipt ခံဘ့ၣ်, ခံဘ့ၣ်န့ၣ်ဒီးပာ်ဖှိၣ်န့ၣ် န့ၢ်ဝဲဒၣ်စ့ 678,077 ဘး, 678,077 ဘး. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤမံၤလၢ Albert Lee ကီၢ်သူလ့ၤ ပှၤမၤသကိးတၢ်, ပှၤတီခိၣ်ရိၣ်မဲန့ၣ် ဟဲမှံ ဒီးအသကိးခံဂၤသၢဂၤ အဝဲအိၣ်ဝဲဒၣ်လၢ Albert Lea လၢ Minnesota ကီၢ်အမဲရကၤ, စ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်အဲၣ်ခွံ တၢ်ချံတၢ်သၣ်ပှ့ၤန့ၣ် 32,000, ဝံၤဘျီန့ၣ် မၤစၢၤသိၣ်ဒူလၢထီၣ်ဝဲဒၣ်မဲခးထး လၢကပှ့ၤအီၣ်ဝဲဒၣ်ကျီတဒုမ့ၢ်ဂ့ၤ, မ့တမ့ၢ်ဘၣ်ဃီကပှ့ၤအီၣ် ထိးမ့ၢ်ဂ့ၤ, 30,200,000 စ့ၢ်ကီး ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 38,777 ဘးန့ၣ် အဝဲဟ့ၣ်လီၤပှၤထုးစ့လဲၣ် ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ် Albert Lee ကီၢ်သူလ့ၤ ပှၤမၤသကိးတၢ် ပှၤတီခိၣ်ရိၣ်မဲ ဟဲမှံၤ ဒီးအသကိးခံဂၤသၢဂၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ အဝဲဆှၢဃီၤဝဲဒၣ်စ့ 271,063 ဘး ဒီး 62 စတၢ် စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ဒူၣ်ဖိထၢဖိနွံဒူၣ် လၢအိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ, ပှၤတီခိၣ်ရိၣ်မဲခီန့ၣ် ကိးဝဲဒၣ်မံၤလၢကၠီဖါဒ့, ကၠီဖါဒ့, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 240,000, 240,000, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 31,063 ဘးဒီး 62 စတၢ်န့ၣ်, 31,063 ဘးဒီး 62 စတၢ်န့ၣ် အဝဲဟ့ၣ်လီၤဝဲဒၣ်ပှၤဘၣ်ကစၢ်ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ဒူၣ်ဖိထၢဖိနွံဒူၣ် အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ, ပှၤတီခိၣ်ရိၣ်မဲကၠီဖါဒ့ သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 35,000 ပီၢ်, စ့ 35,000 ပီၢ်အံၤန့ၣ် အဝဲဒၣ် ပှၤမၤစၢၤတၢ်ခီန့ၣ် တပာ်ဖျါအမံၤ ဒီးတပာ်ဖျါစ့ၢ်ကီး အတၢ်အိၣ်တၢ်ဆိးအလီၢ်ဘၣ်. ဝံၤဘျီန့ၣ်ဒီး အစ့သ့ၣ်တဖၣ်အံၤန့ၣ် အဝဲဒၣ်မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 30,000, 30,000 ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ်ယဲၢ်ပီၢ်န့ၣ် အဝဲဟ့ၣ်လီၤဝဲဒၣ် ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ် လၢတပာ်ဖျါမံၤ ဒီးအတၢ်အိၣ်တၢ်ဆိးအလီၢ်တဂၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါ မ့ၢ်လၢာ်လံဧါ, အိၣ်တ့ၢ်ဒံးနီၤ, ဆူမဲာ်ညါတဂၤ, အံၤတဂၤအံၤနီၤ ဆှၢဃီၤဝဲဒၣ်စ့ 122,090 ဒီး 15 စတၢ်, 15 စတၢ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 122,090 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ပကိးဝဲဒၣ်အမံၤလၢဖံကၢၢ်, အဝဲဒၣ်အိၣ်ဝဲဒၣ်ဝ့ၢ်န့ၣ်လၢ Bergen လၢကီၢ်နီၣ်ဝ့ၤ, ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ, မၤစၢၤ မၢယလဲၤပှ့ၤန့ၢ်ဝဲဒၣ်သုးခိၣ်ဟဲရ့ၣ် လၢဆ့ဝါမိၢ် အမိၢ်ဂံၢ်တိၢ်န့ၣ် လီၤလၢဝဲဒၣ်စ့ 100,000 ဘး အပှ့ၤ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 22,090 န့ၣ် အဝဲဟ့ၣ်လီၤပှၤထုးစ့လဲၣ်ဒီးယၤန့ၣ်လီၤ. တၢ်တခါအံၤဒီးဘၣ်စံးဘျုးစံးဖှိၣ်ဘၣ် မုၢ်ဂၤဖံကၢၢ်, ကၢၢ်ဖံ နီၢ်ကီၢ်ကိးဝဲဒၣ်ဘၣ်ယၤကၢ်န့ၣ်ခီ ဒိၣ်မး လၢအဝဲဒၣ် ထံၣ်ဝဲဒၣ်တၢ်ဂီၤမူ လၢယပာ်ဖျါထီၣ်ဝဲဒၣ်မိၢ်ဂံၢ်တိၢ်ဒီးယသကိးတခါန့ၣ်ဒီး အဝဲဒၣ် order လီၤဝဲဒၣ် အဃိသတးဒီးတၢ်ဘျုးတၢ်ဖှိၣ်ဒိၣ်မး အဝဲအံၤမ့ၢ်ဝဲဒၣ်ဖံကၢၢ် အိၣ်ဝဲဒၣ်လၢဝ့ၢ် Bergen ကီၢ်နီၣ်ဝ့ၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဆူမဲာ်ညါအကတၢၢ်တဂၤ, အကတၢၢ်တဂၤ တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့န့ၣ် ခံဘျီ, ခံဘျီန့ၣ်ဒီးအစ့န့ၣ် ကဲဝဲဒၣ် 77,000 ပီၢ် ဒီးအစတၢ် 70, 70,000, အဝံသးစူၤ 7 ပီၢ်တမ့ၢ်ဘၣ်, 77,000 ဘး, ဝံၤဘျီန့ၣ် ဒီးအစတၢ် 70, ဒီးစ့တခါအံၤန့ၣ် ပှၤမၤစၢၤတၢ်ခီန့ၣ် အဝဲဒၣ်တပာ်ဖျါမံၤဘၣ်, ဘၣ်ဆၣ်သနာ်က့ဒီး အဝဲအိၣ်တၢ်လီၢ်လၢ Minnesota ကီၢ်အမဲရကၤလီၤ. အစ့ 77,000 ဘးအံၤန့ၣ် အဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအမၢန့ၣ် 30,000, ဝံၤဘျီန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါသုးတၢ်လိၣ်န့ၣ် 30,000, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 17,000 ဘး ဒီးအစတၢ် 70 န့ၣ် အဝဲဒၣ်ဟ့ၣ်လီၤဝဲဒၣ်ဘဲကစၢ် ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်လၢတပာ်ဖျါအမံၤဘၣ်တဂၤ, အဝဲ အိၣ်ဝဲဒၣ်လၢ Minnesota ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤမံၤပှၤသၣ် လၢဆှၢဃီၤဝဲဒၣ်တၢ်မၤစၢၤတနီၤနီၤန့ၣ် ဆှၢဃီၤဝဲဒၣ် တဘျုးသီလံ, တဘျုးသီလံ ဒီးတနီၤနီၤဆှၢဃီၤဝဲဒၣ်ဖဲတနံၤညါအံၤဒီးအိၣ်စ့ၢ်ကီးလီၤ. အဃိသတးဒီးန့ၣ်ဒီး အဝဲအံၤ စံးဘျုးစံးဖှိၣ်ဘၣ်သုဒိၣ်မး လၢသုတၢ်မၤဂ့ၤ, လၢသုအဲၣ်ဘၣ်ခိၣ်နၢ်သရၣ်သမါ သိၣ်ဒူသ့ၣ်တဖၣ် ပှၤဖှီၣ်ပှၤနး, အဃိသတးဒီးန့ၣ်ဒီး သုဆှၢဃီၤဝဲဒၣ်သုတၢ်မၤစၢၤသ့ၣ်တဖၣ်အဃိဒီး စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တၢ်လၢအလၢာ်သ့ၣ်တဖၣ်ဒီး ယွၤ ကမၤလၢမၤပှဲၤန့ၢ်က့ၤသု လၢလၢပှဲၤပှဲၤထူးထူးတီၤတီၤန့ၣ်တက့ၢ်. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တဟါညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.